ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲးနီၤ, တဟါညါဒီး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ ကအိၣ်ဝဲဒၣ်တခါဧိၤလီၤမ့ၢ်နီၤ. တၢ်ဂ့ၢ်တၢ်ကျိၤအဂုၤအဂၤလီၤတိၢ်လီၤဆီဒိၣ်ဒိၣ်မုၢ်မုၢ်ဒိၣ်တအိၣ်ဘၣ်. တၢ်ဂ့ၢ်တၢ်ကျိၤဟီဒုန့ၣ် မ့ၢ်ဝဲဒၣ်လၢပသ့ၣ်ညါဝဲဒၣ်လၢ ကၠဲၣ်ထံကျိတကပၤမ့ၢ်နီၤ, လၢပသ့ၣ်ညါလၢကီၢ်ဘ့တကပၤမ့ၢ်နီၤ, ကီၢ်ဘ့လၢတလၢၤကီၢ်စဲၣ်ပူၤ ကီၢ်ဘ့ တမ့ၢ်က့ၤကွၢ်ကဒါအီၤဒုဒီး တၢ်လီၢ်ဟီၣ်ကဝီၤဝဲန့ၣ် အိၣ်ဝဲဒၣ်လၢ သုးက့ဃုတၢ်ပၢတမ့ၢ်စ့ၢ်ကီးအံၤမ့ၢ်နီၤ. ဒီးအဝဲ ကီၢ်ဘ့ဟီၣ်ကဝီၤထံကျိလၢမ့ၢ်ဝဲ ကၠဲၣ်ထံကျိဖဲဖဲန့ၣ်နီၤ, အဝဲကမျၢၢ်သ့ၣ်တဖၣ်န့ၣ် ဘၣ်ယိၣ်ဘၣ်ဘှီဝဲဒၣ်ဒီးနီၤ ဖဲဘူၣ်ကထ့ၣ်နီၤ, ဆၢကတီၢ်ခဲအံၤပှၤမၤကထ့ၣ်မ့ၢ်နီၤ, ဘူၣ်ကထ့ၣ်မ့ၢ်ဝံၤဒု ကထ့ၣ်အဘူၣ်အံၤမ့ၢ်နီၤ, မ့ၢ်ဝံၤမ့ၢ်တဲာ်န့ၣ် တၢ်ဒုးကက့ၤကဲထီၣ်ကဒါက့ၤဒိၣ်ဒိၣ်မုၢ်မုၢ်န့ၣ် ကမျၢၢ်တဖၣ်တယာ်စိပာ်စၢၤဝဲဒၣ်နီၤ. အဃိသတးဒီးတၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါဒုန့ၣ် ဘၣ်တၢ်ကွဲးလီၤဝဲဒၣ်တၢ်ဂ့ၢ်လၢ အဝဲဒၣ် သံလွံၢ်ထၢမ့ၢ်နီၤ, တၢ်ဂ့ၢ်တၢ်ကျိၤန့ၣ်ကွဲးဝဲဒ်လဲၣ်န့ၣ် တဲဝဲဒၣ်မ့ၢ်နီၤ, ကထ့ၣ်ယၢ်ဒံပံနီၤ, နှစ်ဖက်တိုက်ပွဲ ပြန်လည်ဖြစ်ပွားမှာကို ကၠဲၣ်မြစ်ဝိုင်းဒေသခံတွေ စိုးရိမ်နေ အဝဲ စိုးရိမ်နေနီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ်နီၤ ဟဲဝဲလၢ ကၠၣ်မဲၣ်ယီၣ်နီၤ, ကၠၣ်မဲၣ်ယီၣ်နီၤ, အဝဲကၠၣ်မဲၣ်ယီၣ်တၢ်ကွဲး ဒီးကၠၣ်မဲၣ်ယီၣ်တၢ်ကစီၣ်န့ၣ် ဟးထီၣ်ဝဲလၢလါနိၣ်ဝ့ဘၢၣ် 17 သီဖဲန့ၣ် ခီပညီလၢကထ့ၣ် ပှၤမၤဝဲဒၣ်ဘူၣ်ကထ့ၣ်ဝဲယၤ တၢ်ဆၢကတီၢ်မ့ၢ်ဝံၤန့ၣ် ခံခီခံကပၤလၢတၢ်ဘၣ်ဂ့ၤကိး တၢ်ဒုးကက့ၤကဲထီၣ်ကဒါဝဲန့ၣ် ကမျၢၢ်လၢအိၣ်ဆိးဝဲဒၣ်လၢ ကၠဲၣ်ထံကျိကပိာ်ကပၤသ့ၣ်တဖၣ်န့ၣ် ဘၣ်ယိၣ်ဘၣ်ဘှီဝဲဒၣ်တၢ်န့ၣ်လီၤ တဲဝဲဒၣ်မ့ၢ်နီၤ. ကထ့ၣ်ယၢ်ဒံအလို့မှာ ကၠဲၣ်မြစ်ဝိုင်းဒေသတွင် စစ်ကောင်စီတပ်နဲ့ တော်လှန်ရေးပူးပေါင်းတပ်ဖွဲ့တို့ကြား ထိတွေ့တိုက်ပွဲတွေ ပြန်လည်ဖြစ်ပွားလာမှာကို စိုးရိမ်နေကြတယ်လို့ ဒေသပြည်သူတွေက သံလွင်တိုင်းသတင်းကိုလည်း ဖော်ပြပါတယ်။ ဒ်န့ၣ်အသိးစ့ၢ်ကီး တၢ်ဂ့ၢ်ဝဲအံၤအဖီခိၣ်န့ၣ် ဒ်တဲတ့ၢ်အသိးလီၤ ဘူၣ်ကထ့ၣ်အလါတလါန့ၣ် ကထ့ၣ် ပှဲၤဝဲအံၤမ့ၢ်ဝံၤမ့ၢ်တဲာ်ဝံၤအဆၢကတီၢ်မ့ၢ်ထလၢက့ၤဝဲဒၣ်န့ၣ် ခီပညီပှၤမၤဘူၣ်မၤတီၢ်မ့ၢ်ဝံၤန့ၣ် ကၠဲၣ်ထံကျိဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ် သုးမီၤစိရိၤဒီးပှၤတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်န့ၣ် တၢ်ဒုးကစဲးက့ၤစဲးကဲထီၣ်ကဒါက့ၤဝဲဒၣ်န့ၣ် ဟီၣ်ကဝီၤကမျၢၢ်ထံဖိကီၢ်ဖိသ့ၣ်တဖၣ် ဘၣ်ယိၣ်ဘၣ်ဘှီဝဲဒၣ်န့ၣ်လီၤ. ဒ်န့ၣ်အသိး ပြီးခဲ့တဲ့ ကော်ဘ့နယ်မြေ ရဲစခန်းသိမ်းတိုက်ပွဲကြောင့် စစ်ရေးပြင်းထန်နေခဲ့ မွန်နဲ့ကရင်အစပ် ကၠဲၣ်မြစ်ဝိုင်းဒေသက ကော်ဘ့ တမသာနဲ့ တရနာစတဲ့ ကျေးရွာတွေမှာ စစ်ကောင်စီတပ်ဖွဲ့တွေက ဒီကနေ့အထိ ကင်းစခန်းချထားပါတယ်။ အဝဲစးထီၣ်ဝဲဒၣ်လၢ ဖဲအပူၤကွံာ် ကီၢ်ဘ့ ပသ့ၣ်ညါဝဲဒၣ်လၢမ့ၢ်ဝဲဒၣ်နီၤ အဝဲ ကီၢ်ဘ့ အဝဲ ဟီၣ်ကဝီၤ အဝဲဒၣ်သုးမီၤစိရိၤအပၢၤကီၢ်သုးကလၢၤန့ၣ် ပသ့ၣ်ညါဝဲဒၣ်လၢဘၣ်တၢ်ထီၣ်မၤန့ၢ်က့ၤဝဲဒၣ်လၢအိၣ်ဆီလီၤသးဖဲ တလၢၤဒီးကညီကီၢ်စဲၣ်အဆၢဖဲန့ၣ် ဝံၤအလီၢ်ခံန့ၣ် ပသ့ၣ်ညါဝဲဒၣ်လၢ ကၠဲၣ်ထံကျိ တၢ်လီၢ်ဟီၣ်ကဝီၤလၢမ့ၢ်ဝဲကီၢ်ဘ့ တမသး ဒီးအဝဲကိးဒၣ်လၢတယၣ်နၤတၢ်လီၢ်သ့ၣ်တဖၣ်န့ၣ် ဖဲတၢ်ထီၣ်မၤန့ၢ် သုးမီၤစိရိၤအသုးကလၢၤလၢမ့ၢ်ပၢၤကီၢ်သုးကလၢၤဝံၤလီၢ်ခံဒီး သုးမီၤစိရိၤသ့ၣ်တဖၣ်ဟဲထီၣ်ဟူးဂဲၤကဒါက့ၤဝဲဖဲဟီၣ်ကဝီၤသ့ၣ်တဖၣ်န့ၣ် တုၤလၢခဲခဲအံၤဒၣ်လဲာ်န့ၣ် မီၤစိရိၤသုးသ့ၣ်တဖၣ်န့ၣ် ဟဲဆီလီၤကဒါက့ၤအသးဒီးဟဲဆီလီၤဝဲဒၣ်သုးတၢ်ဘံၣ်တၢ်ဘၢန့ၣ်လီၤ တဲဝဲဒၣ်မ့ၢ်နီၤ. စစ်ကောင်စီတပ်ဖွဲ့ဝင်တွေဟာ လက်ရှိအချိန်ထိ တိမ်းရှောင်နေကြတဲ့ အရပ်သားတွေရဲ့ နေအိမ်တွေမှာ ဝင်ရောက်တပ်စွဲပြီး နေထိုင်နေကြတဲ့အပြင် ရွာဘုန်းကြီးကျောင်းတွေ၊ ဘုရားစေတီဝန်းကျင်တွေနဲ့ တောင်ပေါ်တွေမှာလည်း အလားတူ တပ်စွဲနေထိုင်ကြတယ်လို့ သိရပါတယ်။ သုးမီၤစိရိၤသ့ၣ်တဖၣ်အံၤန့ၣ် တုၤလၢဆၢကတီၢ်ခဲအံၤဒၣ်လဲာ်နီၤ ဟီၣ်ကဝီၤတၢ်လီၢ်ဒူသဝီလၢကမျၢၢ်သ့ၣ်တဖၣ်ဃ့ၢ်တၢ်ဒုးဟံၣ်ဃီသ့ၣ်တဖၣ်အိၣ်တီၢ်ဝဲဒၣ်န့ၣ် အဝဲသ့ၣ်ဟးနုာ်လီၤအိၣ်ဝဲဒၣ် ဒီးဟးဆီလီၤဝဲအသုးတၢ်လီၢ်တၢ်ကျဲ ဒီးဟးနုာ်လီၤအိၣ်ဝဲလၢဖၠၣ်သဝီပူၤ ဖၠၣ်ကရၢၢ်ပူၤမ့ၢ်ဂ့ၤ, ဒီးလၢသဝီပူၤတၢ်လူၢ်ဖိသ့ၣ်တဖၣ်လၢအအိၣ်ဒီးတၢ်သူၣ်ထီၣ်ဃိၣ်တၢ်လီၢ်သ့ၣ်တဖၣ်မ့ၢ်ဂ့ၤန့ၣ် ဟးဆီလီၤဝဲအသုးတၢ်လီၢ်တၢ်ကျဲ ဒီးတၢ်လီၢ်ကစၢၢ်လူၢ်ဖိသ့ၣ်တဖၣ် တၢ်လီၢ်ထီၣ်ထီသ့ၣ်တဖၣ်န့ၣ် အဝဲသ့ၣ်ဟးဆီလီၤဝဲအသုးတၢ်လီၢ်တၢ်ကျဲန့ၣ် အိၣ်ဝဲဒၣ်တုၤလၢဆၢကတီၢ်ခဲခဲအံၤန့ၣ်လီၤ. မီၤစိရိၤသုးသ့ၣ်တဖၣ်န့ၣ်မ့ၢ်နီၤ ည ညဘက်တွေမှာလည်း ကျေးရွာထဲ တပ်ဖွဲ့ဝင်အင်အား 20 ကနေ 30 ဝန်းကျင် အသုံးပြုပြီး ကင်းလှည့်တာတွေရှိလို့ ရွာအပြင်ဘက်ကိုလည်း လက်နက်ကြီး လက်နက်ငယ်တွေ လှမ်းပစ်နေတယ်လို့ ရွာသားတွေက ပြောပြတယ်။ ဟီၣ်ကဝီၤတၢ်လီၢ်ဖဲန့ၣ်သ့ၣ်တဖၣ်န့ၣ် ပှၤကမျၢၢ်သ့ၣ်တဖၣ်စံးဝဲဒၣ် ဖဲမုၢ်မ့ၢ်ဟါလီၤဆၢကတီၢ် သုးမီၤစိရိၤသုးသ့ၣ်တဖၣ်န့ၣ် အသုးနီၣ်ဂံၢ်ကအိၣ်ဂၤ 20 တုၤ 30 ဂၤန့ၣ် ဟးနုာ်လီၤလၢသဝီပူၤ ဟးဆှၢတၢ်ဘံၣ်တၢ်ဘၢ ဟးလဲၤက့ၤဟးတဲာ်က့ၤဒ်န့ၣ်အိၣ်ဝဲဒၣ်လီၤ. တကးဘၣ်အမဲာ်ညါန့ၣ် လၢသဝီချၢသ့ၣ်တဖၣ်န့ၣ် အသ့ၣ်ဟးခးလီၤဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ်အိၣ်ဝဲဒၣ်န့ၣ်လီၤ. တဲဝဲဒၣ် ဒီနေ့ဒီအချိန် အနေတွေအပါအဝင် လက်ရှိမှာလည်း ကထိန်ခင်းရာသီကုန်လွန်သွားတဲ့ ကာလဖြစ်တဲ့အတွက်နော် တိုက်ပွဲပြန်လည်ဖြစ်ပွားမှာကို ပြည်သူတွေစိုးရိမ်နေကြသလို ချမ်းမြေ့ဒေသခံတဦးကပြောပါတယ်နော်. ဆၢကတီၢ်လၢအပူၤကွံာ်မ့ၢ်ဂ့ၤ, ဆၢကတီၢ်လၢခဲခဲအံၤမ့ၢ်ဂ့ၤနီၤ, တၢ်အိၣ်သးအဖီခိၣ်အံၤန့ၣ် ဖဲဘူၣ်ကထ့ၣ် တၢ်မၤဝဲကထ့ၣ်ဘူၣ်အဆၢကတီၢ်အံၤမ့ၢ်ဝံၤကဒါဒုး ကမျၢၢ်သ့ၣ်တဖၣ်န့ၣ် ဘၣ်ယိၣ်ကဒါက့ၤဝဲဒၣ်လၢတၢ်ဒုးဒုးကစဲးကဲထီၣ်က့ၤဒ်အပူၤကွံာ်အသိးန့ၣ် ပှၤဟီၣ်ကဝီၤဖိလၢအအိၣ်ဖဲ ကၠဲထံကျိကပၤ တခွ့ၣ်တခီၣ်သဝီဖိတဂၤစံးဝဲဒၣ်န့ၣ်လီၤ. စိုးရိမ်မှုရှိတယ်။ ဘာဖြစ်လဲဆိုတော့ ကထိန်ပွဲနီးနေလို့ သူတို့ဘာလှုပ်ရှားမှုမှမရှိခဲ့ဘူးဆိုပေမဲ့ အခုကထိန်ပွဲရာသီပြီးဆိုရင်တော့ စစ်ပွဲမှာကြောက်လို့ ပြည်သူတွေက ရွာသားတွေ သူတို့မှာ ကြောက်နေကြတာပေါ့လို့ သူကဆိုပါတယ်နော်. ခီပညီဒုး ဖဲတၢ်တသီခံသီညါအံၤ ဖဲဘူၣ်ကထ့ၣ်အဆၢကတီၢ်အံၤဒုး တၢ်ဒုးတၢ်ယၤဒုးတအိၣ်ဘၣ်, တၢ်ဟူးတၢ်ဂဲၤတအိၣ်နီတပၤဘၣ်. ဘၣ်ဆၣ်သနာ်က့ ဘူၣ်ကထ့ၣ်ဝံၤအဖီခိၣ်ဒုး တၢ်အိၣ်သးဒုး တၢ်ဒုးသ့ၣ်တဖၣ်အံၤ ကစဲးက့ၤကဲထီၣ်ကဒါက့ၤဝဲ ဒ်အလီၢ်အပူၤကွံာ်အသိး တၢ်ဟူးတၢ်ဂဲၤကအိၣ်ဒၣ်ဝဲဒၣ်အသိးန့ၣ် ကမျၢၢ်သ့ၣ်တဖၣ် ပှၤသဝီဖိသ့ၣ်တဖၣ်ပျံၤဝဲဒၣ်န့ၣ် ဟီၣ်ကဝီၤဖိတဂၤစံးဝဲဒၣ်န့ၣ်လီၤ. လောလောဆယ်မှာတော့ တော်လှန်ရေးပူးပေါင်းတပ်ဖွဲ့တွေဘက်က ဝင်ရောက်လှုပ်ရှားတာမရှိပေမဲ့ စစ်ကောင်စီဘက်ကတော့ ချမ်းမြေ့ဝိုင်းတွေ အင်အားအလုံးအရင်းနဲ့ တပ်စခန်းချထားတာတွေ ဒေသနေပြည်သူတွေရဲ့ ရပ်တန်းမအေးမဖြစ်နေကြပါတယ်နော်. ခီပညီန့ၣ် အဝဲဒၣ် ဆၢကတီၢ်ခဲအံၤ ဟီၣ်ကဝီၤတၢ်လီၢ်သ့ၣ်တဖၣ်ဒီး ပှၤတၢ်ပၢၢ်ဆၢဖိသ့ၣ်တဖၣ် တၢ်လဲၤနုာ်လီၤဟူးဂဲၤ မၤဘံဘူအီၤဒုးတအိၣ်ဘၣ်, တၢ်ဟူးတၢ်ဂဲၤဒုးတအိၣ်ဘၣ်. ဘၣ်ဆၣ်သနာ်က့လၢသုးမီၤစိရိၤတကပၤန့ၣ် မ့မ့ၢ်လၢ ကၠဲထံကျိဟီၣ်ကဝီၤတကပၤန့ၣ် ဆှၢအါထီၣ်ဝဲအသုးဂံၢ်ဘါဒီး တကးဘၣ်အမဲာ်ညါန့ၣ် ဆီလီၤအါထီၣ်ဝဲအသုးတၢ်ဘံၣ်တၢ်ဘၢ ဒီးဟူးဂဲၤအါထီၣ်ဝဲအဃိ တၢ်ဂ့ၢ်ဝဲအံၤမ့ၢ်ဝဲတၢ်ဂ့ၢ်တခါလၢ အဝဲကဲဝဲဒၣ် တဘျ့ဝဲလၢကမျၢၢ်ထံဖိကီၢ်ဖိအဂီၢ်ဘၣ်န့ၣ်လီၤ. ပှၤဟီၣ်ကဝီၤဖိတဖၣ်စံးဝဲမ့ၢ်နီၤ. ပြီးခဲ့တဲ့အောက်တိုဘာလမှာလည်း ချမ်းမြေ့ဝိုင်းဒေသမှာ သန်းခေါင်စာရင်းကောက်ယူနေတဲ့ အတွင်း စစ်ကောင်စီက ညအချိန် သူတို့စခန်းချထားတဲ့ကျေးရွာထဲကနေ ရွာပြင်ဘက်ကို လှမ်းပစ်သလို စစ်သင်္ဘောကနေလည်း ပစ်ခတ်တိုက်ခိုက်တွေ လုပ်ဆောင်နေခဲ့သေးပါတယ်။ ဖဲအပူၤကွံာ်မဟါကတလါ ပတဲဒၣ်ဒိလါ September မ့ၢ်နီၤ လါ October ဆၢကတီၢ်အခါန့ၣ် ဖဲ ကၠဲထံကျိတခွ့ၣ်တခီၣ်ကပူၤကပၤဖဲန့ၣ်နီၤ သုးမီၤစိရိၤသ့ၣ်တဖၣ်န့ၣ် ဟးလူၤထၢဝဲဒၣ် သန်းခေါင်စာရင်း ခီပညီ လူၤထၢဝဲပှၤမံၤစရီ ဖးဖီမုၢ်စရီဆၢကတီၢ်ဖဲန့ၣ်အခါန့ၣ် အဝဲသ့ၣ်ဟးခးပျံၤခးဖုးကျိဖးဒိၣ်နီၤ လၢအဝဲသ့ၣ်အိၣ်ဆီလီၤသးသုးကလၢၤတၢ်လီၢ်သ့ၣ်တဖၣ် ဟးခးပျံၤခးဖုးကမျၢၢ်ဒီးကျိဖးဒိၣ်အိၣ်ဝဲစ့ၢ်ကီး တကးဘၣ်အမဲာ်ညါန့ၣ် လၢထံကျိပူၤ အဝဲသ့ၣ်ကဘီသုးသ့ၣ်တဖၣ်စ့ၢ်ကီး ဟးခးတမှံကျိဖးဒိၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တစ်ဖက်မှာ ချမ်းမြေ့ဝိုင်းဒေသရှိ စစ်ရှောင်ပြည်သူတွေက နေရာပြန်နေနိုင်ရေးအတွက် စစ်ကောင်စီဘက်က ကူညီထောက်ပံ့မှုတချို့ လုပ်ဆောင်နေပေမဲ့ ဓမ္မသာကျေးရွာနဲ့ ပြည်သူအများစုကတော့ နေရာပြန်မလာနိုင်သေးဘူးလို့ ဒေသခံတွေကလည်း သိရပါတယ်။ တၢ်လီၢ်ဟီၣ်ကဝီၤဖဲကၠဲထံကျိတခီတဝၢ်န့ၣ် သုးမီၤစိရိၤအတၢ်ရဲၣ်တၢ်ကျဲၤအဖီခိၣ်ဒီးတၢ်တိစၢၤမၤစၢၤ တဆံးတက့ၢ်အဖီခိၣ်ဒီး ကမျၢၢ်တနီၤန့ၣ် က့ၤအိၣ်ကဒါက့ၤဝဲလၢဟီၣ်ကဝီၤဒူသဝီသ့ၣ်တဖၣ်အိၣ်ဝဲ ဘၣ်ဆၣ်သနာ်က့ မ့မ့ၢ်လၢဓမ္မသာသဝီတကပၤဟီဒုန့ၣ် အဝဲဒၣ်ကမျၢၢ်ထံဖိကီၢ်ဖိလၢအဃ့ၢ်တၢ်ဒုးသ့ၣ်တဖၣ်ဒီး က့ၤအိၣ်ဝဲတဘူၣ်ဒံးဘၣ်တသ့ဒံးဘၣ်န့ၣ် အိၣ်ဝဲဒၣ်န့ၣ်လီၤ. ပြီးခဲ့တဲ့ မတ်လ 24 ရက်နေ့က စတင်ခဲ့ ချမ်းမြေ့တဝိုင်းတိုက်ပွဲတွေမှာ မွန်ဒေသအတွင်း ကြုံတွေ့ခံစားခဲ့ရတဲ့ စစ်ဒဏ်တွေထဲမှာ အပြင်းထန်ဆုံးဖြစ်တာကြောင့် အိမ်ခြေ 400 ကျော် မီးလောင်ပျက်စီးခဲ့ရတော့ အရပ်သားပြည်သူ 5000 နီးပါး စစ်ဘေး သင့်ခဲ့ရပါတယ်။ ခီပညီဖဲအပူၤကွံာ်လါမးရှး 24 သီ 2024 အနံၤန့ၣ် ဖဲကၠဲအထံကျိတခီတဝၢ်န့ၣ် တလၢၤတၢ်ပၢဟီၣ်ကဝီၤအပူၤန့ၣ် မ့ၢ်ဝဲတၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်ဖဲန့ၣ်ဒီး မ့ၢ်တၢ်လၢတၢ်ဒုးကဲထီၣ်ဒိၣ်ဒိၣ်မုၢ်မုၢ်အဆၢကတီၢ် တလၢၤသ့ၣ်တဖၣ် ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲ တၢ်ကီတၢ်ခဲဒိၣ်ကတၢၢ်ဖဲန့ၣ်တဘျီစ့ၢ်ကီး ဒီးဟံၣ်ဃီ 400 ဘျဲၣ် ဘၣ်အူအီၣ်ဟးဂီၤက့ၤဝဲလၢမီၤစိရိၤတၢ်မၤဝဲ တၢ်ခးဝဲဒီးကျိမ့ၣ်အူ ဒွဲၣ်ဝဲအဃိသတးဒီး တကးဘၣ်အမဲာ်ညါန့ၣ် ပှၤကညီနီၣ်ဂံၢ်ထီၣ်ဘးဝဲဒၣ်အဂၤ 5000 ဘျဲၣ်ဃၣ်ဃၣ်လၢဘၣ်ဃ့ၢ်ကမှံ ဘၣ်အိၣ်သုးသဒၢသးလၢတၢ်ဒုးဘျီဝဲန့ၣ်စ့ၢ်ကီးန့ၣ်လီၤ. စစ်ကောင်စီတပ်က ကုန်းဘေး ဓမ္မသာကျေးရွာကို အခုနှစ် ဧပြီနောက်ဆုံးပတ်မှာ နယ်မြေရှင်းလင်းရေး ခေါင်းစဉ်နဲ့ ပြန်လည်ထိန်းချုပ်နိုင်ခဲ့တဲ့အတွက် စစ်ဘေးပြည်သူတွေ နေရပ်ပြန်လာဖို့ တိုက်တွန်းနေပါတယ်။ သုးမီၤစိရိၤတကပၤဟီဒုန့ၣ် ဖဲတၢ်လီၢ်ဟီၣ်ကဝီၤလၢအမ့ၢ်ဝဲ ကုန်းဘေးဒီး ဓမ္မသာဟီၣ်ကဝီၤန့ၣ် ဖဲအပူၤကွံာ် တနံၣ်ညါအံၤ လါအ့ဖြ့ၣ်အလီၢ်ခံကတၢၢ်န့ၣ် တဲဝဲဒၣ်လၢတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် အဝဲသ့ၣ်ဟဲထီၣ်ရှဲက့ၤတၢ်လီၢ်န့ၢ်က့ၤလံအဃိတၢ်ဒီး တၢ်ဂၢၢ်တၢ်ကျၢၤအိၣ်ထီၣ်လံအဃိတၢ်ဒီး အဝဲသ့ၣ်ဆီၣ်သခူထီၣ်ဝဲလၢထံဖိကီၢ်ဖိလၢအဃ့ၢ်တၢ်ဒုးသ့ၣ်တဖၣ်လၢကက့ၤအိၣ်ဆိးက့ၤလၢအတၢ်လီၢ်တၢ်ကျဲဒူသဝီန့ၣ်လီၤ တဲဝဲဒၣ်မ့ၢ်နီၤ. ဒါပေမဲ့ စစ်ကောင်စီတပ်ဖွဲ့ဝင်တွေက ကျေးရွာထဲ ဒီကနေ့အထိ ဆက်ရှိနေသေးတဲ့အပြင် တိုက်ပွဲအတွင်း စစ်လက်နက်အကြွင်းအကျန်ပစ္စည်းတွေ မရှင်းလင်းရတာကြောင့် နေရပ်ပြန်မလာရဲသေးတဲ့ ပြည်သူတွေကတော့ ဘေးလွတ်ရာ တိမ်းရှောင်နေကြဆဲဖြစ်ပါတယ်. ဘၣ်ဆၣ်သနာ်က့တကပၤတခီန့ၣ် တဲဝဲဒၣ်မ့ၢ်နီၤ သုးမီၤစိရိၤသ့ၣ်တဖၣ်န့ၣ် တဲလၢရှဲပျီဟီၣ်ကဝီၤဝံၤ ဘၣ်ဆၣ်သနာ်က့ အိၣ်ဆီလီၤဒံးအသးလၢ အဝဲသ့ၣ်သုးသ့ၣ်တဖၣ်အိၣ်ဆီလီၤဒံးအသးလၢဟီၣ်ကဝီၤဒူသဝီသ့ၣ်တဖၣ်အံၤအပူၤဒံးတကးဒံးဘၣ်အမဲာ်ညါ ဒူသဝီတၢ်လီၢ်တၢ်ကျဲလၢတၢ်ဒုးကဲထီၣ်အလီၢ်သ့ၣ်တဖၣ်န့ၣ် ခီဖျိလၢကျိချံပှၤသၣ်တၢ်ခးလိာ်သးကျိဖးဒိၣ်သ့ၣ်တဖၣ်လီၤတဲာ်လၢအအိၣ်တီၢ်တပိၢ်ဘၣ်မ့ၢ်ဂ့ၤ မ့ၣ်ပိၢ်သ့ၣ်တဖၣ်အိၣ်ဒံးဝဲအဃိ တၢ်ရှဲလဲရှဲပျီဝဲတဝံၤဒံးဘၣ်အဃိဒီး ဟီၣ်ကဝီၤသဝီဖိလၢတၢ်လီၢ်အဂၤသ့ၣ်တဖၣ်တနီၤနီၤန့ၣ် ကက့ၤအိၣ်ဆိးဝဲလၢလီၢ်ကဝီၤ က့ၤအိၣ်ဝဲတဘူၣ်ဒံးဘၣ်ဒီး စဲးအိၣ်ကဒုအသးလၢ တၢ်သုးသဒၢလီၢ်တုၤခဲခဲအိၣ်ဒံးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤလၢအကဲထီၣ်သးလၢတလၢၤကီၢ်စဲၣ်နီၤ လၢကညီကီၢ်စဲၣ်တလၢၤကီၢ်စဲၣ်အဆၢတကပၤမ့ၢ်နီၤ ပှၤလၢအအိၣ်န့ၣ်တပၤသုကသ့ၣ်ညါဘၣ်လီၤမ့ၢ်နီၤ လၢပသ့ၣ်ညါလၢကီၢ်ဘ့တၢ်ဒုးလၢညါန့ၣ်မ့ၢ်နီၤ ဖဲန့ၣ်အခါန့ၣ် ဘၣ်လၢသုးခိၣ်စ့ဝါသ့ၣ်တီခိၣ်ရိၣ်မဲထီၣ်ခးဝဲဒၣ်မ့ၢ်နီၤ သနာ်က့ဒီး ဘူၣ်ကထ့ဝံၤဒီး ခဲအံၤဒီးကမျၢၢ်အဂီၢ်ဒီးပှၤနၢ်ပၢၢ်မ့ၢ်နီၤ မ့မ့ၢ်လၢဘူၣ်ကထ့ဝံၤဒီးတယာ်တဘၣ်လၢၤဘၣ် တၢ်ကစဲးမၤကဒီးအသးဒ်လဲၣ်မ့ၢ်နီၤ OK ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်တနံၤညါဒီး တၢ်ကစီၣ်ဒီးကမ့ၢ်ဒၣ်ထဲလီၤမ့ၢ်နီၤ အဂုၤအဂၤဒီးယဆိကမိၣ်လီၤတိၢ်လီၤဆီတအိၣ်ဒံးဘၣ် အမ့ၢ်လီၤတိၢ်လီၤဆီမ့ၢ်အိၣ်တမံၤမံၤအီၤဒီး ကစဲးပာ်ဖျါဒီပုၢ်ဒီဝဲၢ်နီၤ ဒ်တၢ်ကစီၣ်တၢ်ပာ်ဖျါအသိးဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီး ပပာ်ဖျါလီၤမ့ၢ်နီၤ ပှၤလၢ အဘၣ်ထွဲဒီးအဝဲတနီၤနီၤဒီး ကပာ်ဘံၣ်ပာ်ဘၢတၢ်ဂ့ၢ်တၢ်ကျိၤမ့ၢ်ဖျါတူၢ်ဝဲတန့ၢ်အီၤတဖၣ်ဒီး ကွၢ်လၢက comment ကဲ comment ယၤနီၤ လိၣ်ဘၣ်နီၤ အဝဲဒၣ်တၢ်ဂ့ၢ်ကီတအိၣ်ဘၣ် အဝဲဒၣ်မၤတၢ်ကစီၣ်ဒီးဒ်တၢ်အိၣ်သး တၢ်ကသ့ၣ်ညါထွဲကမျၢၢ်ကသ့ၣ်ညါထွဲအသိးဒီး ကမ့ၢ်ဝဲဒၣ်န့ၣ်လီၤ. OK ဒ်လဲၣ်ဒ်လဲၣ်ဂ့ၤ တၢ်အိၣ်သးသ့ၣ်တဖၣ်ဒီး ဒိးသန့ၤအီၣ်က့ၤသးလၢသုဒိကနၣ်တၢ်ကစီၣ်ဒီး မ့ၢ်တၢ်ဘျုးဘၣ်သုဖးဒိၣ်န့ၣ်လီၤ. ဆိၣ်ဂ့ၤဘၣ်သုဖးဒိၣ်န့ၣ်လီၤ. အိၣ်က့ၤလၢသုတၢ်ဆိကမိၣ်သုတၢ်ပဲာ်ထံနီၤဖးအဖီခိၣ်လီၤ. OK ဒ်လဲၣ်ဒ်လဲၣ်အီၤဒုဒီး တၢ်ဂ့ၢ်တၢ်ကျိၤတၢ်ကစီၣ်ဂုၤဂၤမ့ၢ်လီၤတိၢ်လီၤဆီမ့ၢ်အိၣ်တမံၤမ့ၢ်အကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် ဒီးသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုးကိးဂၤဒဲး.